ကဲ ကဲ ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ်ဒီး ယဟဲဟ့ၣ်လီၤဝဲဒၣ်ဒ့မုၣ်တဂၤအံၤအစ့နီၤ, ခီဖျိလၢပှၤသူၣ်ဂ့ၤသးဝါတဂၤနီၤ လၢအအိၣ်လၢကီၢ်ချၢ အဝဲဒၣ်ဆှၢဃီၤန့ၢ်ဝဲဒၣ်စ့န့ၣ်လီၤ. ပှၤလၢအဆှၢဃီၤစ့တဂၤန့ၣ် အဝဲဒၣ်အမံၤလၢလ့မၢ်နီၤ, လ့မၢ်န့ၣ် အဝဲဒၣ်အိၣ်ဝဲဒၣ်လၢကီၢ် Finland နီၤ, လၢကီၢ် Finland ဒီးအဝဲဒၣ် ဆှၢဃီၤဝဲဒၣ်စ့ခဲလၢာ်န့ၣ် 46,093 ဘးဒီး 6 စတၢၣ်နီၤ, အ 6 စတၢၣ်ခါန့ၣ် ပလဲၤထုးထီၣ်တန့ၢ်ဘၣ်လီၤတံၢ်လီၤအဝဲန့ၣ်နီၤ. အဃိသတးဒီးဒိးန့ၢ်ဘၣ်ဒၣ်စ့ထဲ 46,093 ဘးလီၤ. ဒီးအဝဲဒၣ်ပှၤစ့ကစၢ်လ့မၢ်န့ၣ် အဝဲဒၣ်မၢလီၤဃာ်ယၤလၢ မၢဟဲဟ့ၣ်လီၤဒ့မုၣ်တဂၤအံၤန့ၣ် 35,000 ပီၢ်, အဃိသတးဒီးအိၣ်တ့ၢ်က့ၤ အဝဲဒၣ်စ့န့ၣ် 11,093 ဘးန့ၣ် အဝဲဒၣ်ဟ့ၣ်လီၤယၤ သိပှ့ၤချါပှ့ၤနီၤ လၢတၢ်ဟးထီၣ်ဟးလီၤအဂီၢ်န့ၣ်လီၤ. အဃိသတးဒီး ဆိကမိၣ်လၢပတတဲထီလၢၤဘၣ်နီၤ, စ့လၢပှၤဆှၢဃီၤဝဲဒၣ်တုၤလံ, အဃိသတးဒီးန့ၣ် တမၢ ခံမၢ သၢမၢ ယဲၢ်ပီၢ်, ကဲ ကဟ့ၣ်လီၤက့ၤဝဲဒၣ်လၢ အဝဲဒၣ်တပၤစံၣ်စိၤနီၤ တုၤလံနီၤ. အဃိသတးဒီးန့ၣ် အဝဲအံၤပစံးဘျုးဘၣ် လ့မၢ်ဒိၣ်မးနီၤ လၢအဝဲဒၣ်ဆှၢဃီၤတၢ်မၤစၢၤတဘျီညါအံၤန့ၣ်လီၤ. န့ၣ်ဒီးကတိၤစံးဘျုးအီၤမ့ၢ်မ့ၢ်ယၤ ကတိၤစံးဘျုး, စံးဘျုးစံးဖှိၣ်တစဲးဖိသ့, တၢ်ဘျုးဒိၣ်မးနီၤ လၢအဝဲဟ့ၣ်မၤစၢၤယၤ, ဒီးယဟံၣ်ဖိဃီဖိ လၢယကအိၣ်ဖိအဂီၢ်မ့ၢ်နီၤ အဝဲဟ့ၣ်မၤစၢၤယၤနီၤ, ယစံးဘျုးဘၣ်ဒိၣ်မး ဒ်သိးကအိၣ်မုာ်အိၣ်ခုၣ် ဖံးအီၣ်မၤအီၣ် မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, မၤန့ၢ်အီၣ်ထီကီဒံကီးဒီးဟံၣ်ဖိဃီဖိလၢလၢပှဲၤပှဲၤ မ့ၢ်လီၤနီၤ, တဲဒၣ်တအဲၣ်သ့ဘၣ်, အိၣ်ခ့ ဘၣ်နီတမံၤဘၣ် ဘၣ်နီတမံၤဘၣ်, အဝဲန့ၣ်ဒ်သိးယတဲမုၢ်ကီးနီၤ ပစံးဘျုးဘၣ်ပှၤလၢအဆှၢဃီၤတၢ်မၤဘူၣ်တဂၤဒိၣ်မးနီၤ လၢအဝဲဒၣ်တၢ်မၤစၢၤအဃိသတးဒီး ကမၤစၢၤဘၣ်ဝဲဒၣ်ဒ့မုၣ်တဂၤအံၤနီၤ လၢအိၣ်ဒီးဟုးဒီးသး ဒီးတယံာ်တမီၢ်ဘၣ် ဆၢကတီၢ်မ့ၢ်ဘၣ်ဘျီန့ၣ် ဖိကအိၣ်ဖျဲၣ်လီၤဘၣ်ဝဲဒၣ်နီၤ. အဃိသတးဒီး ယဆိကမိၣ်လၢတနံၤညါအံၤ ပကမၤကတၢၢ်က့ၤတၢ်ဂီၤမူထဲအံၤလီၤ. တၢ်ဘျုးလီၤ.